အခီနထံၣ်ညါပတီၢ်နါဒ့. နကိး အနဘိညါထံၣ်အီၤ မ့ၢ်ဆီဟဲအီၤဟါ, တဒိးဘီၣ်, အဘိနုာ်လီၤ အဘ့ၣ်နုာ်လီၤယဲၢ်ဘိလီၤ. ညၣ်ဘီသိၣ် ညၣ်ဘီသိၣ်ဘၣ်လံ, ညၣ်ဘီသိၣ် ညၣ်ဘီအနၢၤအိၣ်ဒံးဒီး အဂၤလၢထိၣ်နီၤဒီး အနၢၤအတဒု အကိာ်ပူၤတဒုသီညါဂၤမးနီၤ ကိာ်ပူၤတဒုဒီး သ့ၣ်တခိၣ်န့ၣ်က့ဖီဒီခိၣ်, အဘ့ၣ်ခီအကးန့ၣ်န့ၣ် အဟံၣ်အနီၢ်တၢ်န့ၣ်, ကစီၤဒီး ယဆိကမိၣ်သးနီၢ်တၢ်န့ၣ် ဒီဒူၣ်ဒီထၢတၢ်န့ၣ် အလုၢ်ဘိညၣ်အီၣ်ယၤတၢ်တဘိ, အအံၤသးမံညၣ်အီၣ်ယၤတၢ်တဘိ, ညၣ်ဖီဘီနၤ ဒီးပဲာ်ဘံဘူပသံဒံးခါဒၣ်, နီၤ, အပရံသးကျါ ယမွဲဒီးစၢၤညၣ်ဖိဝဲ ယသးခုဝဲဒၣ်, အပၢ်ဒိၣ်, မ့မ့ၢ်ဟါခီန့ၣ် အ့ၣ်ထံအီၤ တဘၣ်ဆဲအဒိဃံအခီ ဘၣ်အ့ၣ်ထံအီၤညၣ်ဖိနီၤ, ဘၣ်အီၣ်ဘၣ်ညၣ်ဖိသးခုဧါ, တၢ်ကျါန့ၣ်တသ့ၣ်ညါတၢ်ခု အပၢ်လဲၤတၢ်မဲာ်ညါ, ဒီးတုၤခဲတဟဲက့ၤဒံး, မ့ၢ်အလဲၤညါဖိလါညါလီၤ, တၢ်တလါကကးဒီး လၢယဟဲက့ၤလီၤမးကဲဒီး, ဒီနံၤ, အခိၣ်ဘၣ်တဘိ မုၢ်နၤကဲခီဘၣ်, မုၢ်နၤကဲခီဘၣ်အါဒိၣ်န့ၣ်နီၤ, ကဝဲတပီၤယဲၢ်ရ့, အခိၣ်တပီၤနံၤလၢတနံၤ, အိၣ်လၢပှဲၤအံၤဒီး, အအိၣ်တ့ၢ်က့ၤလၢတကဲး, အဒိၣ်လၢညၣ်ကတ့ၢ်ခါ ညၣ်ကတ့ၢ်ခါဒ်ဖးဒိၣ်, အခွါလၢန့ၣ် ခွါဘ့ၣ်နတၢ်တြီဂၤ, ဒီးခွါဒိၣ်ကတၢၢ်လၢတၢ်ဘ့ၣ်လီၤ, နခါအိၣ်လၢခွါပာ်လၢဘီစလူၤဖးဒိၣ် ပှ့ၤဘိကလၢ ၤ, ဂ့ၤလၢညါ, အမ့ၢ်အခါညၣ်ဂ့ၤဂ့ၤတဘိဒီး, အခီၣ်နာ်က့အညၣ်ဂ့ၤဂ့ၤအိၣ်လီၤတဘိ, ခံဘိဧါ, အံၤညၣ်ပဲာ်ခါတဂ့ၤ, အဂ့ၤလၢညၣ်ဘီၣ်သိၣ်မုၢ်ကီၢ်ဘိန့ၣ် အိၣ်ဒီးအက့ၢ်အကွဲး, ပှ့ၤလၢစလူၤဖးဒိၣ်, အတၢ်ကါတပီၢ်ဘျဲၣ် ကအိၣ်လီၤမးတၢ်ခွါဘ့ၣ်ဖးဒိၣ်, အဘိန့ၣ်ညၣ်ဖဲဘီ, ညၣ်ဖဲဘီ ညၣ်ဘံၣ်ခိၣ် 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 အန့ၣ်နတလဲၤကွၢ်မး မ့ၢ်ဟီကီၢ်သးနတၢ်နံၣ်ရၤထံၣ်ဒီး, မ့ၢ်အဃိသတးနံၣ်ဒီဘ့ၣ်ဒီး, ယွၤ တၢ်ပဲာ်ခါ နီၢ်နပဲာ်ခါဒီး ညၣ်ဃုညၣ်ဃဲၤ ဃ့ဆူၣ်ဃ့ထီ နတၢ်နံၣ်ထဲ နဘၣ်တဲတၢ်ဆိၣ်ဂ့ၤလီၤ. ညၣ်ပျၢ်ဖိန့ၣ်လီၤ, ညၣ်ထီဖိဧါ ညၣ်ပျၢ်ဖိဧါ. လံဧါ, ညၣ်ဖိလဲၤလဲၤ, ညၣ်ဖိ, ညၣ်အီၣ်အါ, ဒီးနညၣ်ခါမံၤကဲမ့မ့ၢ်, ဘၣ်ဘိညၣ်တမံၤဒံးကလီၤ, အဘိညၣ်ပျၢ်ညၣ်ထီၣ်ဧါ, ဒီးနတၢ်အီၣ်ဝဲဖဲန့ၣ်ဒုးဘူၣ်ကၢတၢၢ်ဖဲန့ၣ်, တၢ်ဃ့တၢ်ကကၤဝဲ နပံတလံဖိ နပံတလံဖိ, အခါ, အညၣ်ပဲာ်တခိးတၢ်န့ၣ်ဝဲဒီး ညၣ်လံၤဘိလီၤဖံလီၤဖံ နညၣ်လံၤအမူဒံးန့ၣ် အမဲာ်ကိၢ်ဂ့ၤနီၤ, မ့ၢ်ကဲ ညၣ်တၢ်မူမူအမဲာ်ချံဘၣ်ဆူန့ၣ်, အတၢ်ကနၣ်ကဲထီၣ်န့ၣ်, အဖဲက့ၤဘၣ်မဲာ်ချံဘၣ်ဆူကနၣ်ကဲထီၣ်ဘၣ်, အန့ၣ်, အလဲၤမၤန့ၢ်ကဲညၣ်လံၤအတံၢ်တိၢ်န့ၣ် တဲလဲၤ, ဘၣ်က့ၤကျ့ဖိန့ၣ်, ဒီးအဟဲဖျိးထီၣ်အံၤန့ၣ် အတဲညၣ်လံၤန့ၣ် တဲနလဲၤဘျီကတဲနဖီၣ်မ့ၢ်န့ၣ် အတံၢ်တိၢ်နဘၣ်ဒီးတဲာ်ခံကဒါဘၣ် ဟဲက့ၤကၠီၤလီၤထဲအမဲာ်ကိၢ်လီၤ, ထဲအမဲာ်ကိၢ်တကဒါလီၤန့ၣ် အခိၣ်သးခံအပဲာ်အံၤလီၤဖဲန့ၣ်ဝဲက့ၤ, ဒီးကဲတၢ်ဖီၣ်တၢ်ဖီၣ်တဲပျဲန့ၣ်သ့ ဘၣ်လဲၤမၤဘၣ်ဟဲက့ၤမၤတၢ်ဖျိးထီၣ်အံၤမးန့ၣ်, အန့ၣ်တၢ်ကီကီန့ၣ်အိၣ်ဘှံးနံၤဟါခီ ဘၣ်, ဘၣ်န့ၣ်ဘၣ်လဲၤလဲၤမၤ, ဒီးကိညါလဲၤဘၣ်ထံၣ်လၢဝဲဒီး အိၣ် ပှၤကကနၣ်မး နတရတြီလၢတၢ်လီၤတဲာ်, အလၢနံၤမး ယကွၢ်လီၤမ့ၢ်ဝဲလၢခီပူၤဘၣ်လီၤ, ညၣ်ပံလူဖိဘၣ်ဘၣ်လၢပၢ်ယဲဒီး အန့ၣ်ဘိဆီဟဲအီၣ်နတၢ်မ့ၢ်သဒီးအီၣ်နတၢ်လီၤ တၢ်တကဲဖးဖးတကု, ဒီးသဒီးကအီၣ်တၢ်မၤ, မၤရၤထူလံပျါယဲန့ၣ် ဒီးဝဲဖီပံဒီးမတၤဟဲကီန့ၣ်ဖိန့ၣ်ဒ်န့ၣ်, တနၤတနၤမ့ၢ်န့ၣ်လီၤသၢပီၢ်ဘၣ်ဒီး, နတန့ၢ်ဘၣ်သၢပီၢ်, သၢပီၢ်ဘျဲၣ်, မ့ၢ်ပာ်ဒီးညၣ်ထံတဘီဃုပီၢ်, တၢ်ဒီး နဘၣ်တဲဘၣ်ကဲလၢ